ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤဆိ ကဲက့ၤနပှဲၤ မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါအီကူးထီၣ် 15 သီ, 2022 နံၣ်, ဒီးပကမၤလိသကိး ဝံယံးရမံယၤအဆၢ 15 အဆၢဖိ 1 ပၢၢ်လၢ 21 အံၤန့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နံၤထွဲကွၢ်ထွဲပှၤ, ပၢဆှၢပှၤ, ဆိၣ်ဂ့ၤပှၤလၢ 2022 နံၣ်အပူၤ, ဒီးပလဲၤခီဖျိတသီဘၣ်တသီ, တနွံဘၣ်တလါဘၣ်တလါတၢ်ဘျုးလီၤ. ဒီးကတီၢ်နၣ်ရံၣ်ခဲအံၤ ပအိၣ်ကတဲာ်ကတီၤပသးလၢပကမၤလိကစၢ်ယွၤကလုၢ်ကထါကစၢ်ကအိၣ်ဒီးပှၤ ကွၢ်လီၤပှၤ, ဆိၣ်ဂ့ၤပှၤ, မၤကဆှဲကဆှီက့ၤပသူၣ်ပသး, ပကနၢ်ပၢၢ်နၢ်ဘှါ, ဒီးပကန့ၢ်ဂံၢ်န့ၢ်ဘါလၢကစၢ်ယွၤအကလုၢ်ကထါပူၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ဝံယံးရမံယၤအဆၢဒိၣ် 15 အဆၢဖိ 1 ပၢၢ်လၢ 21, အတၢ်ဂ့ၢ်မိၢ်ပှၢ် လၢခ့ခါကျိာ်အီၤန့ၣ် စံးဝဲဒၣ်, တၢ်စံၣ်ညီၣ်ဃါမနါ လၢကီၢ်ယူဒၤအပှၤဂီၢ်မုၢ်အဂီၢ်အံၤန့ၣ်လီၤ. အဝဲမ့ၢ်ဖဲအဆၢဖိ 1 ပၢၢ်လၢ 9 လီၤ. ဒီးတၢ်နီၤဖးအဂၤတမံၤအံၤန့ၣ် စံးဝဲဒၣ်လၢ စီၤယံးရမံယၤကဒူးကဒ့ၣ်တၢ်ဆူကစၢ်ယွၤအအိၣ်, အဆၢဖိ 10 ပၢၢ်လၢ 21 လီၤ. လၢအဲကလံးကျိာ်အီၤန့ၣ် စံးဝဲဒၣ်လၢ The Lord will not relent, အခီပညီန့ၣ် ကစၢ်ယွၤန့ၣ်န့ၣ် တဃၣ်ကဒါက့ၤအသးလၢကစံၣ်ညီၣ်တၢ်အဂီၢ်ဘၣ်အံၤန့ၣ်လီၤ. ဒီးအဝဲန့ၣ် အဆၢဖိ 1 ပၢၢ်လၢ 9 လီၤ. Jeremiah's dejection, အခီပညီန့ၣ် ဝံယံးရမံယၤအတၢ်သူၣ်အုးသးအုးလီၤ. ဒီးတၢ်ဂ့ၢ်သၢမံၤတမံၤအံၤန့ၣ် The Lord reassure Jeremiah, အဆၢဖိ 19 ပၢၢ်လၢ 21 အံၤန့ၣ်လီၤ. အခီပညီန့ၣ် ကစၢ်ယွၤကမၤတၢ်စံၣ်ညီၣ်သပှၢ်ကတၢၢ်, ဒီးဝံယံးရမံယၤသူၣ်အုးသးအုးဝဲ, ဒီးကစၢ်ယွၤမၤဂၢၢ်မၤကျၢၤက့ၤ ဝံယံးရမံယၤအဂ့ၢ်အံၤန့ၣ်လီၤ. ဒီးပဝဲလၢပမၤလိသကိးအီၤန့ၣ် ပမၤထါဒီးပစံးလၢခဲလၢာ်ထီဒါ ယွၤယုၢ်စု, အခီပညီန့ၣ် ကစၢ်ယွၤယုၢ်ထီၣ်အစု ထီဒါပှၤခဲလၢာ်လီၤ. ခဲလၢာ်ထီဒါ ကစၢ်ယွၤယုၢ်ထီၣ်အစု လၢကမၤအၢက့ၤ ကစံၣ်ညီၣ်က့ၤပှၤဂီၢ်မုၢ် လၢအလဲၤသဒၣ်ကစၢ်ယွၤလီၤ. နကလုၢ်မ့ၢ်ယသးခုလီၤ. အဝဲအံၤန့ၣ်န့ၣ်ဒီး ဝံအံၤန့ၣ် အဝဲထံၣ်န့ၢ်ယွၤအကလုၢ်ကထါ ဒီးအီၣ်ဝဲ ဒီးကဲထီၣ်တၢ်သူၣ်ခုသးခုလၢပဂီၢ်အဂီၢ်အံၤန့ၣ်လီၤ. တၢ်ကတိၤလၢညါန့ၣ် တၢ်ကလုၢ်ထူအံၤန့ၣ် မ့ၢ်ဖဲအဆၢဖိ 6 ဒီးအဆၢဖိ 16 လီၤ. အဆၢဖိ 6 န့ၣ်စံးဝဲဒၣ်, ယွၤစံးဝဲဒၣ်, နလဲၤသဒၣ်လံယၤလံ. နဂုၤက့ၤကဒါက့ၤနလီၢ်ခံလီၤ. မၤသးဒ်န့ၣ်ဒီး ယကယူၢ်ထီၣ်ယစုထီဒါနၤ, ဒီးမၤဟးဂီၤနၤလီၤ. တၢ်ပီၢ်ယၢ်လီၤက့ၤယသးန့ၣ် တၢ်ဘှံးယသးလီၤ. ကစၢ်ယွၤ ပှၤဂီၢ်မုၢ်ထီဒါအီၤဒီး ဘၣ်ပီၢ်ယၢ်လီၤက့ၤအသး တဘျီဘၣ်တဘျီ တဘျီဘၣ်တဘျီဒီး အဝဲကစၢ်ယွၤတဲဒၣ်လၢ ယဘၣ်ပီၢ်ယၢ်လီၤက့ၤအသးန့ၣ် ယသူၣ်ဘှံးယသးဘှံးလံ. အဃိသတးန့ၣ်ဒီး ဒ်ယပာ်လၢယကစံၣ်ညီၣ်သုအသိး, ယယူၢ်ထီၣ်ယစုထီဒါသုအသိးန့ၣ်အီၤန့ၣ်ဒီး အခီပညီန့ၣ်န့ၣ် တၢ်ကမၤဟးဂီၤသုအံၤန့ၣ်လီၤ. ဒီးအဆၢဖိ 16 အီၤန့ၣ်န့ၣ် ယထံၣ်န့ၢ်နတၢ်ကတိၤ, ဒီးယအီၣ်ကွံာ်အီၤလီၤ. ဒီးနကလုၢ်မ့ၢ်ယသူၣ်ခုသးခု ဒီးယသူၣ်ဖှံသးညီအလီၢ်လီၤ. အဂ့ၢ်ဒ်အံၤ, ယွၤတၢ်သုးမုၢ်ဂီၢ်မုၢ်ကစၢ်ဧၢ, တၢ်ကိးယၤလၢနမံၤလီၤ. အခီပညီန့ၣ်န့ၣ် ဝံတဂၤအံၤန့ၣ် ဘၣ်တၢ်ကိးအီၤလၢကစၢ်ယွၤအမံၤ, လၢကတဲကစၢ်ယွၤအကလုၢ်ကထါတၢ်မ့ၢ်တၢ်တီအဃိသတးန့ၣ်ဒီး အဝဲဒၣ်ထံၣ်ဝဲဒၣ်ယွၤအကလုၢ် ယွၤအတၢ်ကတိၤဒီး အီၣ်ဝဲဒၣ်ဒီးမ့ၢ်တၢ်သးခု သူၣ်ဖှံသးညီလၢအဂီၢ်အံၤန့ၣ်လီၤ. အဝဲန့ၣ်မ့ၢ် အခီပညီန့ၣ်န့ၣ် မ့ၢ်တၢ်ကလုၢ်ထူခံတီၤလီၤ. တၢ်ကတိၤလၢညါန့ၣ် တ တၢ်ကီတၢ်ခဲ တၢ်အၢတၢ်သီ တၢ်တမုာ်တံာ်တာ် တၢ်ဟးဂူာ်ဟးဂီၤ တၢ်အါထီၣ်အပူၤ မ့ၢ်တၢ်မနုၤတမံၤ လၢကမၤဂၢၢ်က့ၤပသး ဒီးကမၤသူၣ်ခုသးခုပှၤလဲၣ်. အိၣ်ဒၣ်ကစၢ်ယွၤအကလုၢ်ကထါ, ကစၢ်ယွၤအတၢ်မ့ၢ်တၢ်တီ ဒီးကစၢ်ယွၤအနီၢ်ကစၢ်ဒၣ်ဝဲန့ၣ်န့ၣ် အဝဲအံၤန့ၣ်န့ၣ် ကကဲထီၣ်က့ၤတၢ်ဂံၢ်တၢ်ဘါ, တၢ်သူၣ်ခုသးခု ဒီးတၢ်ဂၢၢ်တၢ်ကျၢၤ တၢ်ထူၣ်ဖျဲးလၢပဂီၢ်အံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ် မိၤၡ့ အ့လးမ့ၢ်ဃ့တၢ်, ယွၤတဃၣ်က့ၤအသးဘၣ်. လံာ်စီဆှံတတီၤအံၤတဲဒၣ်လၢ ယွၤအဝံဖးဒိၣ်ယဲန့ၣ် စီၤမိၤၡ့ဒီး ဝံအ့လံယၤဒီး စီၤၡမူၤအ့လးဒီး မ့ၢ်ဃ့တၢ်ဘၣ်ဆၣ်က့န့ၣ်ဒီး ယွၤတဃၣ်ကွံာ်အသးဘၣ်. မ့ၢ်ယွၤလဲၤသဒၣ်အီၤ တၢ်အၢလွံၢ်မံၤဘၣ်နၤလီၤ. မ့ၢ်ယွၤနလဲၤသဒၣ်အီၤ တၢ်အၢလွံၢ်မံၤဘၣ်နၤလီၤ. အခီပညီန့ၣ်န့ၣ် တၢ်ဂ့ၢ်မိၢ်ပှၢ်န့ၣ် ပပာ်လၢထါခံတီၤန့ၣ်လီၤ. စီၤၡမူၤအ့လး, မိၤၡ့အ့လး မ့ၢ်ဃ့တၢ်, ယွၤတဃၣ်က့ၤအသးဘၣ်. မ့ၢ်ယွၤနလဲၤသဒၣ်အီၤ တၢ်အၢလွံၢ်မံၤဘၣ်နၤလီၤအံၤန့ၣ်လီၤ. တၢ်အၢလွံၢ်မံၤအံၤန့ၣ်န့ၣ် အဖိ နးကဘၣ်နၤ, တၢ်သံတၢ်ပှၢ်ကဘၣ်နၤ, တၢ်အ့ၣ်ဖီ ထိၣ်လၢမူကပိာ်လိၤဒီး ဆၣ်ဖိကီၢ်ဖိလၢပှၢ်လၢ်ကျါ တမံၤဒ်သိးအကအီၣ်ဒီးမၤဟးဂီၤတၢ်အံၤန့ၣ်လီၤ. အဝဲန့ၣ်န့ၣ် တၢ်အၢလွံၢ်မံၤကဘၣ်နၤအံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 1 ပတုၤလၢအဆၢဖိ 9 လီၤ. ဒီးယွၤစံးဘၣ်ယၤ, စီၤမိၤၡ့ဒီးစီၤၡမူၤအ့လးမ့ၢ်ဆၢထၢၣ်လၢယမဲာ်ညါဘၣ်ဆၣ်ဒီး, ယတဃၣ်ဘၣ်ယသးဆူပှၤဂီၢ်မုၢ်အံၤဘၣ်. ညိကွံာ်အီၤလၢယမဲာ်ညါတက့ၢ်. ဒီးဒုးဟးထီၣ်ကွံာ်အီၤတက့ၢ်. လံာ်စီဆှံညါပူၤန့ၣ်န့ၣ် ပာ်ဖျါထီၣ် 2 ၡမူၤအ့လး အဆၢဒိၣ်, 2 မိၤၡ့အဆၢဒိၣ် 32 အဆၢဖိ 1 ပတုၤ 14 န့ၣ်န့ၣ်, အဝဲမ့ၢ်ဝဲဒၣ်ဖဲ စီၤမိၤၡ့လဲၤထီၣ်ဆူကစၢၢ်ကလိ, ကစၢၢ်လိၤဒီးလဲၤဟံးန့ၢ်ယွၤအတၢ်မၤလိာ် ခ့ခါဆၢကတီၢ်န့ၣ် ပှၤဂီၢ်မုၢ်အံၤန့ၣ် မ့ၢ်ဝဲဒၣ်စီၤအၤဟရိၣ်ဘှီထီၣ်ဝဲဒၣ် နွါထူ ဒီးအဝဲသ့ၣ်တဖၣ်န့ၣ် ဘူၣ်ထီၣ်ဘါထီၣ်တၢ်ဂီၤတၢ်ဖီၣ်, ဖဲန့ၣ်ခ့ခါဆၢကတီၢ်န့ၣ် ကစၢ်ယွၤကမၤဟးဂီၤ, ဘၣ်ဆၣ်က့န့ၣ် စီၤမိၤၡ့န့ၣ် ဃ့ကညးတၢ်လၢပှၤဂီၢ်မုၢ်ဆၢန့ၣ်အဂီၢ်, ဒီးနဒုးဟးထီၣ်လၢကီၢ်အဲၤကူပတူးလၢကုၢ်အလီၢ်လီၤ. နဒုးခီဂာ်အဝဲသ့ၣ်တဖၣ်လၢပီၣ်လဲၣ်ဂီၤ, ခဲအံၤနကမၤဟးဂီၤကွံာ်ဝဲဒၣ်သ့ၣ်တဖၣ်ဝံသးစူၤလီၤ. တဘၣ်မၤဟးဂီၤ, ဒီးစီၤမိၤၡ့ဃ့ကညးတၢ်ဒီးကစၢ်ယွၤန့ၣ်န့ၣ်, အဝဲန့ၣ် 2 မိၤၡ့အဆၢဒိၣ် 32 အဆၢဖိ 1 ပတုၤလၢ 14, ဒီးအဆၢဖိ 14 န့ၣ် စံးဝဲဒၣ်, ဒီးယွၤပီၢ်ယၢ်လီၤက့ၤအသး, ဒီးအဂၤတတီၤန့ၣ် ဖဲ 4 မိၤၡ့အဆၢဒိၣ် 14, အဝဲန့ၣ် စီၤမိၤၡ့ပျၢ်လီၤပှၤ 12 ဂၤ, ဒီးကလဲၤကွၢ်ဃုာ်ကီၢ်, ဒီးပှၤအဂၤ 10 အံၤန့ၣ် ဟဲက့ၤကဒါက့ၤလီၤ. ဒီးပှၤအဂၤ 10 အံၤန့ၣ် တဲဒၣ်လၢ ဃုထၢထီၣ်ပခိၣ်ပနၢ်အသီတဂၤ, ပက့ၤဒၣ်ဆူအဲၤကူပတူးလီၤ. ဒီးစီၤမိၤၡ့အခံန့ၣ် ပတပိာ်လၢၤဘၣ်. ဘၣ်ဆၣ်က့န့ၣ် ယွၤကစံၣ်ညီၣ်မၤဟးဂီၤလီၤ. ဒီးစီၤမိၤၡ့န့ၣ် ဘၣ်ဃ့ကညးတၢ်, ဒီးယွၤဒိကနၣ်အီၤလီၤ. အခဲအံၤတဘျီန့ၣ်န့ၣ် စီၤမိၤၡ့မ့ၢ်ဂ့ၤ, စီၤၡမူၤအ့လးအံၤန့ၣ်န့ၣ် အဝဲဒၣ်အံၤန့ၣ်န့ၣ် ဖဲ 1 ၡမူၤအ့လးအဆၢဒိၣ် 7 ညါပူၤန့ၣ် တဲဒၣ်လၢ, ဒီးယကဘါထုကဖၣ်တၢ်လၢသုဂီၢ်လီၤ. ဒီးပှၤဂီၢ်မုၢ်အံၤန့ၣ် တဲလၢ, ဆိတ့ၢ်လၢနကိးထီၣ်ယွၤ, နကိးထီၣ်ယွၤပကစၢ်လၢပဂီၢ်တဂ့ၤ. အခီပညီ အဝဲသ့ၣ်ပာ်ဂံၢ်ပာ်ဘါဝဲဒၣ်လၢ စီၤၡမူၤအ့လးအတၢ်ထုကဖၣ်, ဒီးစီၤၡမူၤအ့လးစ့ၢ်ဘါထုကဖၣ်တၢ်လၢအဝဲသ့ၣ်အဂီၢ်လီၤ. ဘၣ်ဆၣ်က့န့ၣ် အခဲအံၤ ဖဲအဆၢဒိၣ် 15 န့ၣ် စီၤမိၤၡ့မ့ၢ်ဂ့ၤ, စီၤၡမူၤအ့လးမ့ၢ်မ့ၢ်ဆၢထၢၣ်ဘၣ်ဆၣ်မ့ၢ်န့ၣ်ဒီး အဝဲအံၤန့ၣ်န့ၣ် ယတဒိကနၣ်လၢၤဘၣ်. ဒီးလၢလံာ်ထါစံးထီၣ်ပတြၢၤ 199 အဆၢဖိ 6, အဝဲအံၤန့ၣ်န့ၣ် ပာ်ဖျါထီၣ်ဝဲဒၣ်စီၤမိၤၡ့ဒီးစီၤၡမူၤအ့လး, မးသဲအဆၢဒိၣ် 17, Transfiguration န့ၣ်, ဖဲပကစၢ်သးဘိယ့ၣ်ၡူးခရံာ်အက့ၢ်အဂီၤလဲလိာ်အသး လၢကစၢၢ်ဒီခိၣ်န့ၣ် အဝဲန့ၣ် ကတိၤတၢ်ဒီးစီၤမိၤၡ့တခီဒီးစီၤၡမူၤအ့လးသ့ၣ်တဖၣ်အံၤန့ၣ်လီၤ. အဝဲအံၤန့ၣ်န့ၣ် တၢ်ဂ့ၢ်လၢဘၣ်ထွဲဒီးစီၤမိၤၡ့ဒီးစီၤၡမူၤအ့လး, မ့ၢ်ဆၢထၢၣ်လၢယမဲာ်ညါဘၣ်, ယတဃၣ်ဘၣ်ယသးဘၣ်. ဆၢဖိ 15 န့ၣ်, ဒီးပှၤမ့ၢ်စံးလၢနၤ ပဟးထီၣ်ဆူလဲၣ်န့ၣ်ဒီး နတစံးဘၣ်အီၤ, နဘၣ်စံးဘၣ်အီၤ, ယွၤစံးဒ်အံၤ, ပှၤလၢအအိၣ်ဝဲလၢတၢ်သံအဂီၢ်ဆူတၢ်သံအိၣ်, ပှၤလၢအအိၣ်ဝဲလၢနးအဂီၢ်ဆူနးအိၣ်. အခီပညီန့ၣ်န့ၣ် ပှၤလၢအကသံန့ၣ်န့ၣ် ကဘၣ်လဲၤဆူတၢ်သံအလီၢ်လီၤ. ပှၤလၢအခီပညီကဘၣ်တၢ်ကလဲၤဒၣ်ဆူနးအိၣ်တၢ်အလီၢ်လီၤ. နးအဂီၢ်ဆူနးအိၣ်, ဒီးပှၤလၢအအိၣ်ဝဲလၢတၢ်သးဝံၣ်လီၤဒိအဂီၢ် ဆူတၢ်သးဝံၣ်လီၤဒိအိၣ်, ပှၤလၢအအိၣ်ဝဲလၢတၢ်မၢကုၢ်အဂီၢ် တၢ်မၢကၢကုၢ်အအိၣ်လီၤ. အခီပညီန့ၣ်န့ၣ် နမ့ၢ်တသန့ၤနသးလၢကစၢ်ယွၤ, နမ့ၢ်ထီဒါကစၢ်ယွၤ တၢ်အိၣ်ခိးလီၤတံၢ်ဃာ်နၤ လၢတၢ်စံၣ်ညီၣ် နကလဲၤဒၣ်ဆူန့ၣ် လိၤလိၤလီၤ. ဆူတၢ်အၢတၢ်သီ, ခီပညီပှၤတနီၤန့ၣ် လူၤဘၣ်အသးမၤဘၣ်အသးဒီး အဝဲန့ၣ်တၢ်အၢ လဲၤဒၣ်ဆူဒၣ်တၢ်အၢန့ၣ် ဃၣ်ကဒါက့ၤအသးတသ့ဘၣ်နီၤ. အဆၢဖိ 3 န့ၣ် ယွၤစံးဝဲဒၣ်, ယကပာ်တၢ်လွံၢ်မံၤလၢအဖီခိၣ်, နးတမံၤ ဒ်သိးကမၤသံတၢ်, ထွံၣ်မံၤတမံၤ ဒ်သိးက့ၤဖီတၢ်, ဒီးထိၣ်လၢမူကပိာ်လိၤတမံၤ, ဒီးဆၣ်ဖိကီၢ်ဖိလၢပှၢ်လၢ်ကျါတမံၤ, ဒ်သိးအကအီၣ်တၢ်ဒီးမၤဟးဂီၤတၢ်လီၤ. ဒီးယကမၤလီၤပြံလီၤပြါအီၤလၢဟီၣ်ခိၣ်အဘီအမုၢ်ခဲလၢာ်အပူၤလီၤ. လၢယူဒၤအစီၤပၤ စီၤဃံးစကံယၤအဖိခွါ စီၤမနၤၡ့အပူၤ, လၢတၢ်လၢအမၤဝဲလၢယရူၤၡလ့ၣ်အပူၤလီၤ. အဝဲနမ့ၢ်ကွၢ်က့ၤလၢ ခီပညီ 2 စီၤပၤအဆၢဒိၣ် 21 အဆၢဖိ 1 ပၢၢ်လၢ 18, 2 စီၤပၤအဆၢ 21 အဆၢဖိ 1 18 န့ၣ်န့ၣ် အဝဲယဲန့ၣ် စီၤမနၤၡ့အီၤန့ၣ် အဝဲဘှီထီၣ်ဝဲဒၣ် တၢ်ဂီၤတၢ်ဖီၣ်ယဲန့ၣ်နီၤ, မ့ၢ်စီၤပၤလၢအတပိာ်ထွဲကစၢ်ယွၤအတၢ်သိၣ်တၢ်သီဒီး ဘှီထီၣ်ဝဲဒၣ်တၢ်ဂီၤတၢ်ဖီၣ်လၢဝ့ၢ်ယရူၤၡလ့ၣ်အပူၤ, ဒီးမၤဟးဂီၤ ကစၢ်ယွၤအဝ့ၢ်စီဆှံန့ၣ်လီၤ. အဆၢဖိ 5 န့ၣ် အဂ့ၢ်ဒ်အံၤ, မ့ၢ်မတၤကသးကညီၤနၤတဂၤလဲၣ်, ယရူၤၡလ့ၣ်ဧၢ, မ့ၢ်မတၤကဟီၣ်လၢနဃိတဂၤလဲၣ်, ဒီးမ့ၢ်မတၤကဃၣ်အသးဒီးသံကွၢ် နအိၣ်မုာ်စ့ၢ်ကီးဧါန့ၣ်တဂၤလဲၣ်. ယွၤစံးဝဲဒၣ်, နလဲၤသဒၣ်လံယၤလံ, နဂုၤကဒါက့ၤဆူနလီၢ်ခံလီၤ. မၤသးဒ်န့ၣ်ဒီး ယကယူာ်ထီၣ်ယစုထီဒါနၤဒီးမၤဟးဂီၤနၤလီၤ. တၢ်ပာ်ယွၤလီၤက့ၤသးန့ၣ် တၢ်ဘှံးအသးလီၤ. ယကဃၣ်အီၤလၢကီၢ်လဲၢ်, လၢကီၢ်ပဲတြီ, ယကဟ့ၣ်ထီၣ်အဖိ ဒီးယကမၤဟးဂီၤပှၤဂီၢ်မုၢ်လီၤ. အဂ့ၢ်ဒ်အံၤ, တဟဲက့ၤကဒါဘၣ်လၢအကျဲဘၣ်. အခီပညီ ပှၤဂီၢ်မုၢ်စဲန့ၣ်န့ၣ် မၤတၢ်အၢန့ၣ် တဟဲက့ၤဘၣ်. အဃိသတးန့ၣ် ကစၢ်ယွၤန့ၣ် တဲဒၣ်လၢ ကဃၣ်ဝဲဒၣ်သ့ၣ်တဖၣ်လၢဝ့ၢ်ပဲတြီအပူၤန့ၣ်နီၤ, ကမၤကွၢ်အဝဲသ့ၣ်တဖၣ် အဆၢဖိ 8 န့ၣ်န့ၣ် အပှၤမုၣ်ကမဲကအါန့ၢ်ပီၣ်လဲၣ်အနံၤအမဲာ်တက့ၢ်လီၤ. လၢညါခီန့ၣ် ကစၢ်ယွၤဆိၣ်ဂ့ၤစီၤအၤဘြၤဟၣ် နချံနသၣ် အခီပညီကအါဝဲဒ်ပီၣ်လဲၣ်အမဲာ်ဧိၤ ဟီၣ်ဧိၤအသိးလီၤ. ခဲပှၤမုၣ်ကမဲန့ၣ်န့ၣ် ကအါန့ၢ်ပီၣ်လဲၣ်နံၤအမဲာ်တက့ၢ်လီၤ. ယကဒုးဟဲထီၣ်ထီဒါပှၤဖိသၣ်ခွါ ပှၤဖိသၣ်ခွါအမိၢ်န့ၣ် တၢ်ဂုာ်န့ၢ်တၢ်လၢမုၢ်ထူၣ်, ယဒုးလီၤဘၣ်အီၤလၢတၢ်ပျံၤတၢ်ဖုးသတူၢ်ကလာ်လီၤ. အခီပညီန့ၣ်န့ၣ် ပိာ်မုၣ်ဆၢစ့ၢ်ကီးန့ၣ်နီၤ အဝဲကဘၣ်ကွၢ်ဆၢၣ်မဲာ်တၢ်အၢတၢ်သီလီၤ. ပှၤလၢအဆံးစၢ်နွံဂၤန့ၣ် ပှၤလၢအဆံးစၢ်နွံဂၤန့ၣ် လီၤဘှါဝဲအသးဟးထီၣ်ကွံာ် အမုၢ်လီၤနုာ်လၢမုၢ်ဆါခီအမဲာ်ဆှးဒီး ပာ်မဲာ်ဆှးအမဲာ်, ဒီးပှၤအိၣ်လီၤတဲာ်လၢအကျါန့ၣ် ယကဟ့ၣ်လီၤကွံာ်အီၤလၢနး လၢအဒုၣ်အဒါမဲာ်ညါလီၤ. ယွၤစံးဝဲဒၣ်. အဃိသတးန့ၣ် ကစၢ်ယွၤကစံၣ်ညီၣ်ဝဲဒၣ်သ့ၣ်တဖၣ်, အခီပညီ ပိာ်မုၣ်ပိာ်မၢၤဆၢန့ၣ်န့ၣ် ကအိၣ်တ့ၢ်မုၣ်ကမဲ, ဒီးပှၤလၢအဆံးစၢ်အဖိခွါနွံဂၤဒၣ်လဲာ်န့ၣ် အခီပညီကလီၤဘှါဖိလၢအကမၤစၢၤဝဲဒၣ်သ့ၣ်တဖၣ်န့ၣ် တအိၣ်လၢၤဘၣ်အံၤန့ၣ်လီၤ. အဝဲန့ၣ် မ့ၢ်တၢ်မၤလိတၢတမံၤအံၤန့ၣ်လီၤ. တၢ်မၤလိခံမံၤတမံၤန့ၣ် ကီၢ်ဖိခဲလၢာ်ဆိၣ်အၢလီၤ. အဃိသတးန့ၣ်ဒီး ဝံအီၤန့ၣ်န့ၣ် အဝဲတဲတၢ်ဘၣ်ဃးဒီး ပှၤအံၣ်စရ့လးဖိအံၤ ကဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ ဃ့ၢ်ပူၤဖျဲးအသးတသ့ဘၣ်, ဒီးကဘၣ်ကွၢ်ဆၢၣ်မဲာ်တၢ်သံတၢ်ပှၢ် နးအိၣ်ဘီအိၣ် တၢ်သးဝံၣ်လီၤဒိအဃိသတးန့ၣ်ဒီး ပှၤတအဲၣ်ဒိးဒိကနၣ်အီၤ, ပှၤသးဟ့အီၤ, ဒီးပှၤဆိၣ်အၢအီၤန့ၣ်လီၤ. မုၢ်မဆါတနံၤညါ ဒ်သိးပှၤလၢပှၤတအဲၣ်ဒိးဆၢန့ၣ် ပှၤဆိၣ်အၢအီၤအသိးန့ၣ်ဒီး ဝံစ့ၢ်ကီးန့ၣ်န့ၣ် ကဲထီၣ်ဝဲဒၣ် ပှၤဆိၣ်အၢတၢ်အလီၢ်, အဃိသတးန့ၣ် ပမၤထါဒီးပစံးဝဲဒၣ်လၢ ကီၢ်ဖိခဲလၢာ်ဆိၣ်အၢလီၤ, ထံၣ်နကလုၢ် သးခုအီၤအံၤန့ၣ်လီၤ. ဘၣ်ဆၣ်က့န့ၣ် ဝံအီၤန့ၣ် အတၢ်သးခုအိၣ်ဝဲဒၣ်လၢ ယွၤအကလုၢ်ကထါပူၤလီၤ. မ့ၢ်လၢစီၤပၤယိၤၡံယၤန့ၣ် အဝဲဘှီဂ့ၤထီၣ်က့ၤတၢ်လုၢ်ဟံၣ်, ဒီးလၢတၢ်လုၢ်ဟံၣ်အတၢ်လီၤပှီၢ်အပူၤန့ၣ်န့ၣ် အဝဲသ့ၣ်ထံၣ်က့ၤဝဲဒၣ်ယွၤအကလုၢ်ကထါတၢ်သိၣ်တၢ်သီ ဒီးဖးဝဲဒိကနၣ်ဝဲ, ဒီးန့ၢ်ဂံၢ်န့ၢ်ဘါဝဲ, ဒီးအဝဲအံၤန့ၣ်န့ၣ် မ့ၢ်တၢ်တတီၤလၢဝံအနီၢ်ကစၢ်ဒၣ်ဝဲ, ယထံၣ်န့ၢ်နတၢ်ကတိၤ ဒီးယအီၣ်ကွံာ်အီၤလီၤ. နကလုၢ်မ့ၢ်ယသူၣ်ခုသးခု, အဝဲဖဲအဆၢဖိ 16 န့ၣ်လီၤ. ဒီးပကဖးအီၤလီၤ. အဆၢဖိ 10 ပၢၢ်လၢ 18 လီၤ. အဆၢဖိ 16 ပၢၢ်လၢ 18 န့ၣ် ယဘၣ်အဖှီၣ်လီၤယမိၢ်ဧၢ, နဆံးစၢ်န့ၢ်ယၤဒ်သိး ယကဲထီၣ်ပှၤအ့ၣ်လိာ်ဆိးက့လိာ်တၢ်, အခီပညီန့ၣ်န့ၣ် အဝဲမ့ၢ်စံၣ်တဲၤတဲလီၤဘၣ်ဃးဒီး အခီပညီတၢ်စံၣ်ညီၣ် ဒီးတၢ်ဆိၣ်မၢကကုာ်လၢအဘၣ်အကဟဲဘၣ်အဝဲသ့ၣ်န့ၣ်ဒီး ပှၤယဲန့ၣ်န့ၣ် တဘၣ်သူၣ်ဘၣ်သး အဃိသတးန့ၣ် ကဲထီၣ်တၢ်အ့ၣ်လိာ်ဆိးက့လိာ်တၢ် ဒီးပှၤလၢအဂ့ၢ်လိာ်ဘှီလိာ်ဒီးပှၤကီၢ်ဖိခဲလၢာ်, ယတလိၣ်စ့ဒီးယတဒုးလိာ်ပှၤဂၤစ့ဘၣ်. အခီပညီန့ၣ် အဝဲတမၤတၢ်လၢ နမ့ၢ်ဒုးလိာ်စ့န့ၣ်န့ၣ် အခီပညီနကဲထီၣ်က့ၤဒုၣ်ဒါလီၤ. အခီပညီန့ၣ် JaVeNe McGee န့ၣ်တဲဒၣ်ပှၤတဂၤန့ၣ် ဒုးလိာ်စ့လၢအတံၤသကိးလၢအဲၣ်အီၤ, ဒီးတံၤသကိးတဂၤန့ၣ်အီၤန့ၣ် ဟ့ၣ်က့ၤအီၤတန့ၢ်, ဒီးလၢခံအီၤန့ၣ်အီၤန့ၣ်ဒီး နစ့ဒၣ်နဲန့ၣ်န့ၣ် ကဲထီၣ်က့ၤ နဒုၣ်နဒါန့ၣ်နီၤ. အခီပညီန့ၣ် ဝံစ့ၢ်ကီးတဲဒၣ် ယတဒုးလိာ်စ့ဘၣ်, ဒီးယတလိၣ်စ့ၢ်ကီးပှၤဂၤအစ့ဘၣ်, ဘၣ်ဆၣ်ပှၤခဲလၢာ်န့ၣ် ဆိၣ်အၢယၤကိးဂၤဒဲးလီၤ. ဒီးယွၤစံးဝဲဒၣ်, မ့ၢ်မး ယကမၤပူၤဖျဲးနၤလၢတၢ်ဂ့ၤအဂီၢ်လီၤ. မ့ၢ်မးလၢတၢ်အၢအကတီၢ်, ဒီးလၢတၢ်မၤကိၢ်မၤဂီၤအကတီၢ်န့ၣ် ယကဒုးမၤစၢၤနၤလၢတၢ်အဒုၣ်အဒါ ပှၤမၤကၢ်ထး ထးဒီးတိၢ်လၢကလံၤစိး, အခီပညီန့ၣ် ကစၢ်ယွၤကမၤစၢၤဒ်သိးဒီးကမၤနၢၤကွံာ်တၢ်ကီတၢ်ခဲန့ၣ်လီၤ. ပှၤမၤကၢ်ထး ထးဒီးတိၢ်လၢကလံၤစိး, အဝဲန့ၣ် ကလံၤစိးတခီန့ၣ် အတၢ်အၢတၢ်သီ တၢ်ဆိၣ်မၢကဲကုၢ်ကဟဲအဃိသတး ထးဒီးတိၢ်လၢကလံၤစိး ဘၣ်ကသ့ဧါ. နစုလီၢ်နခီၣ်ခိၣ် ဒီးနတၢ်ပာ်ဖှိၣ်တဖၣ်န့ၣ် ယကဟ့ၣ်လီၤတၢ်ဂုာ်န့ၣ်လီၤ. လၢတၢ်အပှ့ၤအဃိတမ့ၢ်ဘၣ်, မ့ၢ်လၢနတၢ်ဒဲးဘးလၢနကီၢ်အဃၢၤခဲလၢာ်အဃိလီၤ. ဒီးယကဒုးမၤနၤလၢနဒုၣ်နဒါ နဒုၣ်နဒါအတၢ်လၢကီၢ်တဘ့ၣ်အပူၤ, လၢနတသ့ၣ်ညါဘၣ်လီၤ. အဂ့ၢ်ဒ်အံၤ, ယသးထီၣ်ဆိၣ်ဂဲၤထီၣ်မ့ၣ်အူ ဒီးကအီၣ်တၢ်ထီဒါသုလီၤ. ယွၤဧၢ, နသ့ၣ်ညါတၢ်ဘၣ်ဃးဒီးယၤလီၤ. ယသ့ၣ်နီၣ်ထီၣ်က့ၤယၤ, ဒီးအိၣ်သကိးယၤ, ဒီးမၤဆၢတၢ်အၢလၢပှၤလၢအမၤအၢယၤတက့ၢ်. မ့ၢ်နဝံသးစူၤတၢ်သးဒီးဟံးထီၣ်ကွံာ်ယၤတဂ့ၤ. သ့ၣ်ညါလၢယဘၣ်တၢ်ဒုၣ်ဒွဲၣ်ယၤလၢနဃိတက့ၢ်. ယထံၣ်န့ၢ်တၢ်ကတိၤဒီးယအီၣ်ကွံာ်အီၤလီၤ. ယထံၣ်န့ၢ်နတၢ်ကတိၤဒီးယအီၣ်ကွံာ်အီၤလီၤ. ဒီးနကလုၢ်မ့ၢ်ယသူၣ်ခုသးခုဒီးယသူၣ်ဖှံသးညီအလီၢ်လီၤ. အဂ့ၢ်ဒ်အံၤ, ယွၤတၢ်သုးမုၢ်ဂီၢ်မုၢ်အကစၢ်ဧၢ, တၢ်ကိးယၤလၢနမံၤလီၤ. နမံၤလီၤ. ယတဆ့ၣ်နီၤလၢပှၤဒုၣ်ဒွဲၣ်တၢ်အတၢ်အိၣ်ဖှိၣ်အပူၤဘၣ်. အခီပညီ လံာ်စံးထီၣ်ပတြၢၤ အဆၢဒိၣ် အယူၢ် 1 န့ၣ် ပှၤလၢတလဲၤဘၣ်လၢပှၤတတီတအိၣ်ဘၣ် ကတဆၢထၢၣ်ပှၤဒုၣ်ဒွဲၣ်တၢ်အလီၢ်ဆ့ၣ်နီၤ တဆ့ၣ်နီၤဘၣ် ပှၤမၤတၢ်အဝဲန့ၣ်ဘၣ်ဆိၣ်ဂ့ၤနီၤ. ပှၤဒုၣ်ဒွဲၣ်တၢ်အတၢ်အိၣ်ဖှိၣ်အပူၤဘၣ်, ဒီးယတသးခုဘၣ်, ယတဆ့ၣ်နီၤတဂၤဃီ, ယဆ့ၣ်နီၤတဂၤဃီလၢနစုအဃိလီၤ. အဂ့ၢ်ဒ်အံၤ, နမၤပှဲၤယသးဒီးတၢ်ကိၢ်တၢ်ဂီၤလီၤ. ယတၢ်ဆိးကဲၤအိၣ်ဝဲတထံၣ်ဃီ, ဒီးယပူၤလီၢ်လၢအတအၢၣ်လီၤအီၤ, အတအၢၣ်လီၤဘၣ်ဒီး ယပူၤလီၢ်လၢအတအၢၣ်လီၤဘၣ်ဒီး တၢ်မၤဘျါက့ၤအီၤန့ၣ် ဘျါတသ့ဘၣ်. မ့ၢ်ဘၣ်မနုၤလဲၣ်, နကဲထီၣ်လၢယဂီၢ်ဒ်ထံကျိလၢအလီတၢ်တလိၣ်အသိး, ဒ်ထံလၢအလီၤသံးဝဲအသိးန့ၣ်လီၤ. အခီပညီန့ၣ်န့ၣ် ကစၢ်ယွၤ တန့ၢ်သးလၢကစၢ်ယွၤအဃိသတးဒီး မုၢ်လၢ်ဝဲလၢ ကအီဘၣ်ထံလီၤ. ဘၣ်ဆၣ်က့ ကဲထီၣ်က့ၤ ထံဃ့ထီလၢအဝဲအဂီၢ် အခီပညီန့ၣ် တၢ်ကီတၢ်ခဲလၢပှၤလၢအခိၣ်အဃၢၤသ့ၣ်တဖၣ်အဃိ, အပှၤကလုာ်အဃိ, ထံကီၢ်အဃိဒီး အဝဲဝံစ့ၢ်ကီးန့ၣ် အခီပညီန့ၣ် ကဘၣ်တၢ်ကီတၢ်ခဲတၢ်နးတၢ်ဖှီၣ် လၢပှၤတကလုာ်တဖၣ်အကျါ, ဒီးတၢ်သးခုအလီၢ်န့ၣ် မ့ၢ်ဒၣ်ကစၢ်ယွၤအကလုၢ်ကထါလၢအအီၣ်ဝဲအံၤန့ၣ်လီၤ. တၢ်မၤလိသၢမံၤတမံၤန့ၣ် ယပာ်နၤလၢတၢ်ဒုၣ်တိၣ်, ထးခိၣ်ဒီးနၤယကအိၣ်, အခီပညီန့ၣ် ကစၢ်ယွၤပာ်အီၤလၢ အခီပညီန့ၣ်န့ၣ် တိၣ် တၢ်ဒုးတိာ်, တၢ်ဒုးန့ၣ် ပှၤမၤအီၤလၢထး, ပှၤမၤအီၤလၢသ့ၣ်, ပှၤမၤအီၤလၢဟီၣ်ခိၣ်, ပှၤမၤအီၤလၢလၢၢ်လ့ဒီးခဲအံၤန့ၣ် တၢ်ဒုးန့ၣ်တိာ်, တၢ်ဒုးတိာ်, ထးခိၣ်ဒီးနၤ နထးခိၣ် ယကအိၣ်ဒီးနထးခိၣ်အံၤန့ၣ်လီၤ. ခီပညီန့ၣ်န့ၣ် မ့ၢ်ဘၣ်ကွၢ်ဆၢၣ်မဲာ် တၢ်ကီတၢ်ခဲ တၢ်ဃ့ၢ်မှံဟးဖျိးဘၣ်ဆၣ်က့န့ၣ်ဒီး ကစၢ်ယွၤကအိၣ်ဒီးအီၤ ကစၢ်ယွၤကတိၤတၢ်ဒီးအီၤအံၤန့ၣ်လီၤ. အဝဲအံၤန့ၣ် ကစၢ်ယွၤမၤဂၢၢ်မၤကျၢၤက့ၤ ဝံအနီၢ်ကစၢ်ဒၣ်ဝဲအံၤန့ၣ်လီၤ. အဆၢဖိ 19 ပၢၢ်လၢ 21 န့ၣ်လီၤ. မၤသးဒ်န့ၣ်ဒီးယွၤစံးဒ်အံၤ, နမ့ၢ်ဟဲက့ၤကဒါက့ၤဒီး ယကဒုးဟဲက့ၤနၤ, ဒီးနကဆၢထၢၣ်လၢယမဲာ်ညါ, ဒီးနမ့ၢ်ထုးကွံာ်တၢ်လုၢ်ဒိၣ်ပှ့ၤဒိၣ်လၢ တၢ်တဂိာ်တသီၣ်ဘၣ်အကျါဒီး နကမၤသးဒ်ယထးခိၣ်အသိးန့ၣ်လီၤ. အခီပညီန့ၣ်န့ၣ် နမ့ၢ်ထုးကွံာ်တၢ်လၢအတဂိာ်တသီၣ်ယဲန့ၣ်ဒီး အခီပညီန့ၣ် နကမၤနသးဒ်ယထးခိၣ်အသိးန့ၣ်လီၤ. အဝဲသ့ၣ်ကဟဲက့ၤဆူနအိၣ်လီၤ. မ့မ့ၢ်နဲဒၣ်အံၤ က့ၤက့ၤဆူအအိၣ်တဂ့ၤ, ယကပာ်နၤလၢတၢ်ဒုးတိၢ် လၢပှၤဂီၢ်မုၢ်အံၤအဂီၢ်, ဒီးတုၤအဒုးတၢ်ဒီးနၤဒီး တမၤနၢၤဘၣ်နၤဘၣ်. အဂ့ၢ်ဒ်အံၤ, ယအိၣ်ဒီးနၤ, ဒ်သိးယကုၢ်က့ၤခီၣ်က့ၤနၤ, ဒီးမၤပူၤဖျဲးနၤ, ယွၤစံးဝဲဒၣ်, ဒီးယကမၤပူၤဖျဲးနၤလၢပှၤတီတလိၤဘၣ်အစုပူၤ, ဒီးယကပှ့ၤက့ၤနၤလၢပှၤမၤပျံၤတၢ်အစုပူၤအံၤန့ၣ်လီၤ. အဃိသတးန့ၣ်ဒီး ကစၢ်ယွၤကအိၣ်ဒီးအီၤ, ကစၢ်ယွၤကဆိၣ်ဂ့ၤအီၤ, ဒီးအခီပညီအဝဲဒၣ်န့ၣ်ဒီးန့ၣ်ဒီး ကဘၣ်ထုးထီၣ်ကွံာ် တၢ်လၢအတလုၢ်ဒိၣ်ပှ့ၤဒိၣ်ယဲန့ၣ်နီၤ, တၢ်တဂိာ်တသီၣ်ယဲန့ၣ် မ့ၢ်ထုးထီၣ်ကွံာ်ဝဲလၢ တၢ်လၢ အခီပညီန့ၣ် တၢ်မုၢ်လၢ်တၢ်နာ်တၢ် တၢ်လၢအတမ့ၢ်တၢ်နီၢ်နီၢ်ယဲဘၣ်နီၤ, အဝဲဒီးကစၢ်ယွၤကအိၣ်ဒီးအထးခိၣ်, ဒီးကစၢ်ယွၤကပာ်အီၤဒ်အမ့ၢ်တိၢ်တိၢ် လၢပှၤဂီၢ်မုၢ်အဂီၢ် ဒီးပှၤမၤနၢၤအီၤတသ့ဘၣ်အံၤန့ၣ်လီၤ. ဃ့ယွၤတၢ်ဆိၣ်ဂ့ၤ စီဆှံသ့တၢ်လၢာ်ပၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. လၢတၢ်ကီတၢ်ခဲတၢ်တံာ်မုၢ်တံာ်တာ်, ကစၢ်ယွၤအစုယူာ်ထီၣ်ထီဒါပှၤ လၢပလဲၤတဒၣ်ကစၢ်ယွၤအဃိန့ၣ်လီၤ. ဘၣ်ဆၣ်က့န့ၣ်ဒီး နကလုၢ်နကထါန့ၣ်န့ၣ် မ့ၢ်တၢ်သးခုလၢပဂီၢ်, လံာ်စီဆှံတတီၤအံၤသိၣ်လိပှၤလီၤ. ဒ်သိးဒီး နကအိၣ်ဒီးပှၤလၢနထးခိၣ်အတၢ်ကတိၤ, ဒီးပထးခိၣ် ကဟ့ၣ်ထီၣ်ကစၢ်ယွၤအကလုၢ်ကထါ အတၢ်မ့ၢ်တၢ်တီ လၢအလုၢ်ဒိၣ်ပှ့ၤဒိၣ်သ့ၣ်တဖၣ်ကသ့အဂီၢ်န့ၣ် မၤစၢၤက့ၤပှၤ, ဒီးလံာ်စီဆှံတတီၤအံၤသိၣ်လိပှၤဒ်န့ၣ်လီၤ. လၢတၢ်အံၤအဃိ ကစၢ်ယွၤဆိၣ်ဂ့ၤက့ၤပဝဲ ပှၤကညီဘျၢထံခဝ့ၡၢၣ်အဖိအလံၤ, ဒီးကယဲၢ်မ့ၢ်ခဝ့ၡၢၣ်အဖိအလံၤလၢကီၢ်အဂုၤအဂၤ ပှၤကလုာ်ပှၤကညီ, ဒီးခရံာ်ဖိအတၢ်ကရၢကရိ, ဒီးကဆၢထၢၣ်ဂၢၢ်ကျၢၤလၢကစၢ်ယွၤအတၢ်မ့ၢ်တၢ်တီအပူၤကသ့န့ၣ် မၤစၢၤက့ၤပှၤ ဒီးဆိၣ်ဂ့ၤက့ၤပှၤကလုာ် ပပှၤဂီၢ်မုၢ်လၢဘၣ်ဃ့ၢ်မှံဟးဖျိး, ဘၣ်ကွၢ်ဆၢၣ်မဲာ်တၢ်အၢတၢ်သီအပူၤ နကဲထီၣ်တၢ်ဂံၢ်တၢ်ဘါ တၢ်သူၣ်ခုသးခုလၢအဝဲသ့ၣ်တဖၣ်အဂီၢ်, ဆိၣ်ဂ့ၤက့ၤသုးမုၢ်သံၣ်ဘိ သုးခိၣ်သုးနၢ် သုးရ့ၣ်သုးရဲၣ် သုးဒ့သုးဆၣ်သုးတြၢ် သိၣ်ဒူသးဒူသ့ၣ်တဖၣ် ဒီးသုးတၢ်ရဲၣ်တၢ်ကျဲၤ တၢ်ဒုးတၢ်ယၤ တၢ်ဃူတၢ်ဖိး တၢ်အဲၣ်တၢ်ကွံကမၤအသး ဒီးတၢ်တတီတလိၤသ့ၣ်တဖၣ် ကဟးထီၣ်ကွံာ်ဝဲကသ့ ကစၢ်ကဟီထီၣ်ကွံာ် ဒီးတၢ်ဃူတၢ်ဖိးကပၢက့ၤတၢ်ကသ့န့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်, ယတၢ်အဲ